ဆၢဂ့ၤဆၢဝါဘၣ်ယပှၤကလုာ် ကညီဖိ ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့ ဒီးမၤန့ၢ်အီၣ်ကဲ အီၣ်ကုၢ်အီပှဲၤ အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ် မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကဒုးသ့ၣ်ညါလီၤသုဂီၢ်န့ၣ် တၢ်ကစီၣ်ဖုၣ်ကိာ်ဖိလီၤ. မ့ၢ်ယတၢ်ကစီၣ်မ့ၢ်ထီတလၢကဖုၣ်တလၢဒီးယတဲတဘၣ်ဘၣ်. ယဲဒၣ်ဒ်သိး ယတဲလီၤဒ်သိးဒီးပှၤဆှၢထီၣ်န့ၢ်ယၤအသိးလီၤ. ယတတဲပိၢ်ဘၣ်, ယတတဲရှးဘၣ်, ယတတဲအါတဘၣ်. ဒီးတဟါညါတၢ်ကစီၣ်လၢယကဒုးသ့ၣ်ညါသုဂီၢ်န့ၣ် ဘၣ်ထွဲလၢ ကီၢ်ရ့ၣ်ဘျၢၣ်ဒီးသုးက့လွံၢ် လုၢ်ဒိၣ်စိကီၢ်ဆၣ် ကမိၢ်သွ့ဟီၣ်ကဝီၤ အခဲအံၤန့ၣ် တၢ်ကထၢသုးလီၤ. တၢ်ကထၢသုးလီၤ. ဒီးတၢ်ကဘၣ်ဒုးမဲလီၤ. ပှၤသူၣ်စၢ်သးဘီၣ်န့ၣ် ကဘၣ်ဟဲဖီၣ်မဲ, ကဘၣ်ဟဲဖီၣ်တၢ်ဖး, ဒီးပှၤလၢတဟဲဖီၣ်တၢ်ဖးဘၣ်န့ၣ် ကဖီၣ်ဃဲၤဝဲလၢဟံၣ်ဖိဃီဖိလီၤ. ယနၢ်ဟူနီတဘျီဘၣ်နီၤ. ပ KNU အတၢ်သိၣ်တၢ်သီဒီး အတၢ်ဘျုးခိၣ်သ့ၣ်အံၤန့ၣ် ယတနၢ်ဟူနီတဘျီဒံးဘၣ်နီၤ. ဆၢကတီၢ်ခဲအံၤန့ၣ် ပကနၢ်ဟူဘၣ်လီၤ. ပကတဲလဲၣ်န့ၣ် ကီၢ်ရ့ၣ်ဘျၢၣ်ဒီးသုးက့လွံၢ် လုၢ်ဒိၣ်စိကီၢ်ဆၣ် သုးရ့ၣ် 10 ကမိၢ်သွ့ဟီၣ်ကဝီၤ တၢ်ကဘၣ်ဖီၣ်ဝဲတၢ်ဖး လၢတၢ်ကဘၣ်ဟဲမၤသုးန့ၣ်လီၤ. ဒီးပှၤလၢ တဟဲဖီၣ်တၢ်ဖးဘၣ်န့ၣ် တၢ်ကဖီၣ်ဃံးအီၤလၢ ဟံၣ်ဖိဃီဖိလီၤ. ယတနၢ်ဟူနီတဘျီဒံးဘၣ်. အဝဲန့ၣ် ပ KNU အတၢ်သိၣ်တၢ်သီ ထုးထီၣ်က့ၤသးလၢအသီ ဃးတဲတဘၣ်ဘၣ်နီၤ. အဃိန့ၣ်ဒီး အဝဲသ့ၣ် ထံၣ်လိာ်သး တုၤပီၣ်တီပီၣ်လိာ်သး ထဲခိၣ်နၢ် ဒီး ကထၢဝဲသုး ထၢမ့ၢ်တန့ၢ်န့ၣ် ကဘၣ်မၤတၢ်ဖး, တၢ်ဖးန့ၣ် ပကတဲလဲၣ်န့ၣ် တၢ်ဖီၣ်မဲမး, မဲ, ပယီၤကိးလၢမဲ, မ့ၢ်ပှၤကညီကိးလၢတၢ်ဖး, ကဘၣ်ဟဲဘၢဝဲတၢ်ဖးလီၤ. ဒီးပှၤလၢတဟဲဘၢဘၣ်န့ၣ် ကဖီၣ်ဃံးဝဲလၢ ဟံၣ်ဖိဃီဖိလီၤ. အဝဲန့ၣ်မ့ၢ်ဒၣ်ကမိၢ်သွ့ လုၢ်ဒိၣ်စိကီၢ်ဆၣ် အကီၢ်ဆၣ်ခိၣ် ကီၢ်ဆၣ်နၢ်သ့ၣ်တဖၣ်ဒီး သုးက့လွံၢ်သုးရ့ၣ် 10 အခိၣ်အနၢ် ထံၣ်လိာ်သး ဒီး တုၤပီၣ်တီပီၣ်လိာ်သးလၢဒၣ် ကဘၣ်မၤဝဲဒၣ်ဒ်န့ၣ်လီၤ. အဃိန့ၣ် ပကနၢ်ဟူဘၣ်လီၤ. သုးဒုန့ၣ် အါထီၣ်ရူၤရူၤလီၤ. တၢ်ဒုးတၢ်ယၤဒုတအိၣ်ဘၣ်. သုးဒုအါထီၣ်ရူၤရူၤလီၤ. ဖီၣ်ဆူၣ်ဖီၣ်ကၠိသုးရူၤရူၤလီၤ. နကတၢ်ဒုးတၢ်ယၤဒုတအိၣ်ဘၣ်. ဆၢကတီၢ်ခဲအံၤန့ၣ် ပှၤလၢအဒုးတၢ်သ့ၣ်တဖၣ်န့ၣ် မ့ၢ်ဒၣ်သဝီဖိလီၤ. သုမ့ၢ်တနာ်သုဆဲးကျၢဆဲးကျိးလၢ တၢ်မဲာ်ညါန့ၣ် ဒ်သိးဒီး တၢ်လ့ခိၣ်မ့ၢ်ဂ့ၤ, ဆီၣ်ထိမ့ၢ်ဂ့ၤ, တၢ်ဆူကျဲမုၢ်ထဲးဂီၤန့ၣ် ဒုၣ်ဒါထီၣ်ရူၤရူၤလီၤ. ဖဲမဟါဟါ တၢ်ဒုးကဲထီၣ်တတီၤ, တၢ်ဒုးကဲထီၣ်တတီၤန့ၣ် အပှၤဘၣ်ဒိဝဲတဂၤဒီး အဝဲသ့ၣ်ဂုာ်လီၢ်ခံ, ဒီးသုးအိၣ်လၢအကယၤဒုး ဘၣ်ဒိတဂၤဘၣ်ဂုာ်လီၢ်ခံဒုးအလီၢ်တအိၣ်မး. အဃိန့ၣ်ခဲကနံၣ်န့ၣ် ပကတဲလဲၣ်န့ၣ် ပှၤကတူၢ်ဆၢခီၣ်ဆၢဒုၣ်ဒါအဂီၢ် ကျိချံကျိသၣ်တအိၣ်ဘၣ်. တၢ်ကီဒိၣ်မး, ကမျၢၢ်အသုး လၢကဟံးန့ၢ်က့ၤဝဲဒၣ် တၢ်ဘံၣ်တၢ်ဘၢလၢဟီၣ်ကဝီၤဘၣ်တဘ့ၣ်ဘၣ်တဘ့ၣ်န့ၣ် သုဝဲသ့ၣ် ဟံးန့ၢ်ဝဲတန့ၢ်ဘၣ် ခီဖျိလၢတၢ်ချံတၢ်သၣ်စှၤဖီခိၣ်အဃိန့ၣ်, မ့မ့ၢ်လၢသုးက့လွံၢ်ဒုးမၤအါဒၣ်သုး ပၢပၢလီၤ. မ့မ့ၢ်သုးက့လွံၢ်ဒုးမၤအါထီၣ်အသုး ပၢပၢလီၤ ခဲန့ၣ်ထီၣ်တၢ်မၤလိတဒူၣ်ဒီးအံၤ လၢ မီဘံလီၤ ထီၣ်တၢ်မၤလိဝံၤဒုးန့ၣ် ကမၤဆူလၢယတဲတဘၣ်ဘၣ်. သုဝဲသ့ၣ်ခိၣ် လၢအခဲအံၤန့ၣ် အဝဲသ့ၣ်န့ၣ် တဆါအီၤလၢၤဘၣ် ခံယဲၢ်သဲးဘၣ် ဆါအီၤက့ၤလၢသုးကဒီး ဆါအီၤက့ၤသုး ဆါတခံယဲၢ်သဲးန့ၣ် အီၣ်ဝဲတလၢဘၣ် အီၣ်ဝဲတဘျဲအီၣ်ဘၣ် အီၣ်ဝဲတလၢဘၣ် ဆါအီၤကဒီးသုးကဒီး အဆါအီၤဝဲဆူဒၣ် သုးက့ဃုကပၤ ဆါထဲခံယဲၢ်သဲးန့ၣ် အီၣ်ဝဲတလၢဒံးဘၣ် အဆါအီၤကဒီးသုးကဒီး အဃိန့ၣ်ခဲအံၤန့ၣ် ပှၤကဘၣ်ဖီၣ်တၢ်ဖး လၢကမိၢ်သွံတကပၤန့ၣ်နီၤ ပှၤလၢအတဟဲဖီၣ်တၢ်ဖးဘၣ်န့ၣ် တၢ်ကဘၣ်ဖီၣ်ဃံးလၢယဖိဃီဖိလီၤ. မုၢ်ဆါန့ၣ် နမ့ၢ်အိၣ်ဒီးမါဒီးတၢ်ကလဲၤဖီၣ်ဃံးလၢနမါဒီးနဖိလီၤ. နမ့ၢ်အိၣ်ဒီးမိၢ်ဒီးပၢ်ဒီးတၢ်ကလဲၤဖီၣ်ဃံးလၢနမိၢ်နပၢ်လီၤ. အဝဲန့ၣ်မ့ၢ်ဝဲဒၣ် သုးက့လွံၢ် ထုးထီၣ်ဝဲဒၣ်တၢ်သိၣ်တၢ်သီ သုးမုၢ်ဒိၣ်အတၢ်သိၣ်တၢ်သီလၢကဘၣ်ဃုပှီၢ်သုး, ကဘၣ်ဖီၣ်ဆူၣ်ဖီၣ်ကၠီၤသုး, ကဘၣ်ဒၢမဲ, ပှၤလၢတဒၢမဲဘၣ်န့ၣ် တၢ်ကဖီၣ်ဃံးက့ၤလၢယဖိဃီဖိလီၤ. အဃိန့ၣ် အဝဲဒၣ်မ့ၢ်ဝဲဒၣ်သုးက့လွံၢ် အသုးမုၢ်ဒိၣ်အတၢ်သိၣ်တၢ်သီလၢထုးထီၣ်ဝဲဒၣ်လၢမုၢ်မဆါတနံၤအံၤနီၤ. ဒ်န့ၣ်အသိးလီၤနီၤ, ဖဲမုၢ်ဂီၤန့ၣ် ယပာ်လီၤတၢ်ကစီၣ်ဘၣ်ထွဲလၢဒၣ် ခီပီၣ်ခံ, ပကလဲၤကဒီးဆူညါအသီတခါဘၣ်ဆၣ်န့ၣ်က့န့ၣ်, ယတဲလၢတၢ်ကစီၣ်န့ၣ် အတီအါအဃိန့ၣ် ပှၤတဲနတဲတၢ်ဘံဘူမးတဲဝဲဒၣ်, ဘံဘူတကဘံဘူမး တၢ်ကစီၣ်ပတဲလၢတခါတခါတခါဒီး ပှၤဖဲဖးနီၤဖးဘၣ်အဃိန့ၣ်ဒီး အဆိကတၢၢ်န့ၣ် ပကတဲမးဖဲတခါခံခါလီၤနီၤ, မ့ၢ်ဖုၣ်န့ၣ်ကဖုၣ်ဒီးဝဲနီၤ, တၢ်ကစီၣ်န့ၣ် မ့ၢ်ဖုၣ်န့ၣ်ကဖုၣ်ဒီးဝဲ, ပှၤကနၣ်အီၤမံထံမံဆးဒီးန့ၣ် ပသးမုာ်လီၤနီၤ, ပကတဲလဲၣ်န့ၣ် ဖဲမုၢ်ဂီၤကန့ၣ် ယပာ်လီၤဘၣ်ထွဲလၢဒၣ် ခီပီၣ်ခံ ကျဲမုၢ်တဘိလၢဘၣ်တၢ်မၤဟးဂီၤလၢဒၣ် သုးက့လွံၢ် သုးရ့ၣ် 10 အသုးဒ့ခံ အပှၤဘိးဘၣ်ဒါ ကျဲဝဲန့ၣ်ဘၣ်တၢ်ဘျီထီၣ်အသးလၢဒၣ် မိၢ်ပၢ်ဖံဖုအစိၤန့ၣ် ဘၣ်တၢ်လူလီၤဒီးလၢၢ်, အခဲအံၤန့ၣ်ကဲထီၣ်လၢဒၣ် သုးက့လွံၢ် သုးရ့ၣ် 10 အသုးဒ့ခံ အပှၤဘိးဘၣ်ဒါအသုးဒ့ခိၣ် လဲၤမၤဟးဂီၤက့ၤဝဲဒၣ်ခဲလၢာ်ဒီး ဒုးကဲထီၣ်ဝဲလၢဒၣ်ထူ တၢ်ခူၣ်ထူအလီၢ် အဃိန့ၣ်မ့ၢ်ဒၣ်တၢ်ဒုးသ့ၣ်ညါတုၤလီၤ. မ်တၢ်တဟါညါတၢ်ဂ့ၢ်မိၢ်ပှၢ်လၢဒၣ် ယဒုးသ့ၣ်ညါလီၤ ကမျၢၢ်လၢကီၢ်ချၢကီၢ်ပူၤန့ၣ် ကမိၢ်သွ့ဟီၣ်ကဝီၤ ဘၣ်တၢ်ထၢသုးထၢမံတန့ၢ်ဘၣ်န့ၣ် ကဘၣ်တၢ်ဖီၣ်အီၤလၢ ကဘၣ်တၢ်ဖီၣ်တၢ်ဖးမဲမး, ပှၤလၢအတဟဲဘၣ်န့ၣ် တၢ်ကဖီၣ်ဆူၣ်အီၤလၢဒၣ်သုး တၢ်ကဖီၣ်ဆူၣ်အီၤလၢသုးဒီးတၢ်ကဖီၣ်ဆူၣ်အီၤလၢဒီပုၢ်ဒီဝဲၢ် ဟံၣ်ဖိဃီဖိန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆိၣ်ဂ့ၤဆိၣ်ဝါပှၤဒိကနၣ်တၢ်ဖိဒီး ဆိၣ်ဂ့ၤဆိၣ်ဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်.